ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါ August ထီၣ် 21 သီ, 2023 ဒီးပကမၤလိသကိးလံာ်တၢကွဲးနီၣ်တၢ် အဆၢဒိၣ် 21 အဆၢဖိ 1 ပတုၤလၢ 30 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, နဘျုးနဖှိၣ်လၢပှၤထုးထီၣ်လၢပဂီၢ်ဒီးတၢ်ဘျုးလီၤ. တၢ်ကီတၢ်ခဲ တၢ်တမံၤတံာ်တာ် တၢ်ဃံးတၢ်စ့ၤ တၢ်ဖှီၣ်တၢ်ယာ် တၢ်ဒုးတၢ်ယၤ တၢ်ဆူးတၢ်ဆါအိၣ်ဝဲဘၣ်ဆၣ်က့ဒီး နအံးထီၣ်ကွၢ်လီၤပှၤ, နပၢနဆှၢပှၤ နဆိၣ်ဂ့ၤပှၤ နမၤဘျါပှၤ နခုကယာ်ပှၤ နလုၢ်အီၣ်လုၢ်အီပှၤတၢ်ဘျုးလီၤ. ဒီးကတီၢ်ဒီးနၣ်ရံၣ်အံၤန့ၣ် ပကတဲာ်တီပသး ပကမၤလိကစၢ်အကလုၢ်ကထါ, ကစၢ်ကအိၣ်ဒီးပှၤတက့ၢ်. ခွဲးသိးခွဲးပျီပသး လူလီၤနသးမုာ်စီဆှံ နစိနကမီၤ, နတၢ်ကူၣ်သ့ နတၢ်သးဆးလၢပတၢ်အိၣ်မူအပူၤဒီး ပကဒိးန့ၢ်ဘၣ်ယွၤအဘျုးယွၤအတၢ်အိၣ်မူမၤလၤမၤကပီၤကစၢ်လၢအခၢးကသ့ဒၣ်ဝဲန့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ်ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်တၢကွဲးနီၣ်တၢ် အဆၢဒိၣ် 20 အဆၢဖိ 1 ပတုၤလၢ 30 အတၢ်ဂ့ၢ်မိၢ်ပှၢ်, လၢခ့ခါကျိာ်အံၤန့ၣ် ပာ်လီၤဝဲတၢ်ဂ့ၢ်မိၢ်ပှၢ်ထဲတမံၤလီၤ. စီၤဒၤဝံးမၤတၢ်ဂံၢ်ထံဖိကီၢ်ဖိအနီၣ်ဂံၢ် ဒီးတၢ်ဆဲးလီၤမံၤအံၤန့ၣ်လီၤ. အဝဲအံၤန့ၣ် စီၤဒၤဝံးအံၤန့ၣ် အဲၣ်ဒိးသ့ၣ်ညါဝဲဒၣ် အသုးမုၢ်သံၣ်ဘိ အဂံၢ်ဘါအိၣ်ထဲလဲၣ်, ဒီးအဝဲဒၣ်မၤဝဲဒၣ် တၢ်ဂံၢ်ထံဖိကီၢ်ဖိအနီၣ်ဂံၢ်, ဒီးလၢခံအံၤန့ၣ်ဒီး မ့ၢ်လၢအဝဲတပာ်ဒိၣ်ကစၢ်ယွၤအဂံၢ်ဘါစိကမီၤအဃိသတးန့ၣ်ဒီး အဝဲ အခီပညီန့ၣ် ဘၣ်တၢ်စံၣ်ညီၣ်အီၤန့ၣ်လီၤ. အဝဲအံၤန့ၣ် တၢ်ဂ့ၢ်မိၢ်ပှၢ်လီၤ. ဒီးလၢ Bible Summarized Handbook အဝဲန့ၣ်အညါပူၤအံၤန့ၣ် ပာ်ဖျါထီၣ်တၢ်ဂ့ၢ်သၢဘီန့ၣ်, တၢတဘီန့ၣ် David's sin in numbering the people, စီၤဒၤဝံးအတၢ်ဒဲးဘးလၢတၢ်ဂံၢ်ထီၣ်ပှၤဂီၢ်မုၢ်တဖၣ်အပူၤ, ဒီးခံခါတခါန့ၣ် Joab faithful protest, အဝဲစီၤယိၤအၣ်ဒုဒီးအဝဲဒၣ် အခီပညီန့ၣ်န့ၣ် လၢတၢ်သးတီအပူၤန့ၣ်န့ၣ် အဝဲဒၣ်ထီဒါဝဲစီၤဒၤဝံးလီၤ. ဒီးသၢခါတခါန့ၣ် David choice for punishment, စီၤဒၤဝံးဃုထၢဝဲဒၣ်လၢတၢ်စံၣ်ညီၣ်အဂီၢ်လီၤ. မ့ၢ်လၢအဝဲမၤကမၣ်ဘၣ်ကစၢ်ယွၤအဃိသတး ကစၢ်ယွၤတဲလၢ သၢမံၤအကျါန့ၣ် နကဘၣ်ဃုထၢတမံၤမံၤလီၤ. ဒီးစီၤဒၤဝံးဘၣ်ဃုထၢဝဲဒၣ်အံၤန့ၣ်လီၤ. ပဝဲလၢပမၤလိသကိးတၢ်အံၤန့ၣ် ပတၢ်ဂ့ၢ်မိၢ်ပှၢ်န့ၣ် ပပာ်အီၤဒ်အမ့ၢ် ယစံးကမၣ်လံဘၣ်ဆၣ် နတၢ်ဒဲးဘးဒိၣ်တပျၢ်. ပစံးလၢပတၢ်ဒဲးဘးအိၣ်လံ, ဘၣ်ဆၣ်က့န့ၣ် မ့ၢ်လၢ ပထံၣ်လီၤက့ၤပတၢ်ဒဲးဘး ဘၣ်ဆၣ်က့ ပတၢ်ဒဲးဘးန့ၣ်ဒိၣ်အဃိသတးန့ၣ်ဒီး ကစၢ်ယွၤတပျၢ်ကွံာ်ပှၤဘၣ်, ကစၢ်ယွၤစံၣ်ညီၣ်န့ၢ်ပှၤအံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ဂ့ၢ်မိၢ်ပှၢ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ် မ့ၢ်ဖဲအဆၢဖိ 8 ဒီး 26, 27 လီၤ. ဒီးစီၤဒၤဝံးစံးလၢ ယွၤယမၤကမၣ်လံဖးဒိၣ် လၢယမၤတၢ်န့ၣ်တမံၤအဃိ, ဒီးခဲကနံၣ်အံၤ ပျၢ်လၢ်နခ့နပှၤအတၢ်ဒဲးဘးတက့ၢ်. အဂ့ၢ်ဒ်အံၤ, ယမၤလံပှၤဟးဂီၤဖိအတၢ်ဒိၣ်ဒိၣ်ကလဲာ်လံ. အဝဲစီၤဒၤဝံးထံၣ်လီၤအသး ဒ်အမ့ၢ်ပှၤမၤကမၣ်တၢ် ပှၤမၤတၢ်ဒဲးဘးဒီးဃ့ပျၢ်အသးအံၤန့ၣ်လီၤ. ဒီးလၢအဆၢဖိ 26, 27 အံၤန့ၣ် စံးဝဲဒၣ်လၢ ဒီးစီၤဒၤဝံးမၤထီၣ်တၢ်လုၢ်လီၢ်လၢယွၤအဂီၢ်, ဒီးတၢ်လုၢ်မ့ၣ်အူ, ဒီးတၢ်လုၢ်မၤဃူမၤဖိးလီၤ. ဒီးကိးထီၣ်ယွၤ, ဒီးယွၤစံးဆၢအီၤလၢမူခိၣ်ဖဲတၢ်လုၢ်လီၢ်မ့ၣ်အူအဖီခိၣ်လီၤ. ဒီးယွၤမၤလိာ်အကလူး, ဒီးအဝဲဒၣ်ဖျိးနုာ်က့ၤအနးလၢတြိာ်အပူၤန့ၣ်လီၤ. အဃိသတးန့ၣ် စီၤဒၤဝံးန့ၣ် ဘၣ်ဃုထၢဝဲဒၣ် တၢ်သၢမံၤအကျါတမံၤ, ဒီးအဝဲဒၣ်ဃုထၢဝဲဒၣ်ကစၢ်ယွၤအတၢ်စံၣ်ညီၣ်, ဒီးကစၢ်ယွၤအကလူးန့ၣ်ဟဲဒီး စံၣ်ညီၣ်တၢ်, ဒီးလၢခံအံၤန့ၣ်ဒီး စီၤဒၤဝံးဘၣ်မၤဝဲဒၣ် အခီပညီန့ၣ် တၢ်လုၢ်လီၢ်, ဒီးဘၣ်လုၢ်ထီၣ်ပာ်ထီၣ်တၢ်ဃူတၢ်ဖိး ထဲန့ၣ်မး ယွၤအကလုၢ်န့ၣ်န့ၣ် ဖျိးနုာ်က့ၤအနးလၢအတြိာ်အပူၤအံၤန့ၣ်လီၤ. အဝဲအံၤန့ၣ်မ့ၢ် တၢ်ကလုၢ်ထူအံၤန့ၣ်လီၤ. တၢ်ကတိၤလၢညါန့ၣ် ကီၤလံၤဆၢထၢၣ်ထိၣ်ဂဲၤပှၤ ဒ်ပကမၤကမၣ်ယွၤ, အခီပညီန့ၣ် ဒ်သိးဒီးပကမၤကမၣ်ဘၣ်ကစၢ်ယွၤအဂီၢ်န့ၣ် မုၣ်ကီၤလံၤန့ၣ် ဆၢထၢၣ်ဒီးထိၣ်ဂဲၤပှၤတဘိယူၢ်ဃီအံၤန့ၣ်လီၤ. ယွၤဟီန့ၣ်န့ၣ် တဲပှၤလၢတဘၣ်မၤတဂ့ၤ, အိၣ်ဒီးအတၢ်သိၣ်တၢ်သီ ဒီးနမ့ၢ်မၤဒီးနလုၢ်သ့ၣ်ခါပတာ်ဘၣ် ကစၢ်ယွၤအတၢ်သိၣ်တၢ်သီအဃိသတးန့ၣ် နအိၣ်လၢကစၢ်ယွၤအတၢ်စံၣ်ညီၣ်အဖီလာ်အံၤန့ၣ်လီၤ. ဘၣ်ဆၣ်က့န့ၣ်ဒီး ပမ့ၢ်မၤကမၣ်တၢ်ဒီး ပှၤလၢအသ့ပျၢ်ပတၢ်ကမၣ် ဒီးပှၤလၢအဟ့ၣ်တၢ်အပှ့ၤလၢတၢ်ကမၣ်အဂီၢ်န့ၣ် မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ်လီၤ. အဝဲတူၢ်သံအသးလၢပဂီၢ် လုၢ်ထီၣ်အသး လၢသ့ၣ်ဖျၢၣ်ထူၣ်စုညါအလိၤလၢပဂီၢ်အဃိသတးန့ၣ်ဒီး ပမ့ၢ်မၤကမၣ်တၢ် ဒီးပမ့ၢ်ဟဲက့ၤဆူအအိၣ် ပီၢ်ယၢ်လီၤက့ၤပသးဒီး အဝဲန့ၣ် အဝဲပျၢ်ကွံာ်ပတၢ်ဒဲးဘးလီၤ. ပကစၢ်သးဘိယ့ၣ်ၡူးခရံာ်လၢထူၣ်စုညါအလိၤန့ၣ် စံးဝဲဒၣ်လၢပၢ်ဧၢ, ပျၢ်အတၢ်ကမၣ်တက့ၢ်. အဂ့ၢ်ဒ်အံၤ, တသ့ၣ်ညါအဃိသတးဒီးမၤဘၣ်ဝဲလီၤ. ဒီးပှၤတၢ်ဘျၣ်တဂၤန့ၣ် အဝဲဒၣ်လၢထူၣ်စုညါအလိၤန့ၣ် စံးဘၣ်ကစၢ်ယ့ၣ်ၡူးခရံာ်, တုၤနတုၤလၢနဘီနမုၢ်အပူၤဒီး သ့ၣ်နီၣ်ထီၣ်က့ၤယၤတက့ၢ်. ဒီးကစၢ်ယ့ၣ်ၡူးခရံာ် ပျၢ်တၢ်ကမၣ် ဒီးကစၢ်ယ့ၣ်ၡူးခရံာ်တူၢ်လိာ်က့ၤအီၤလၢ ယွၤအဘီအမုၢ်အပူၤဒီးစံးဝဲဒၣ်လၢ ခဲမုၢ်ဆါအံၤ နကအိၣ်ဒီးယၤလၢ ပၤရဒံစူးအပူၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်သိၣ်တၢ်သီန့ၣ် ပျၢ်ပတၢ်ကမၣ်တသ့ဘၣ်. ကစၢ်ယွၤအတၢ်မၤလိာ် နမ့ၢ်မၤကမၣ် ကစၢ်ယွၤပျၢ်နၤတသ့ဘၣ်. ဘၣ်ဆၣ်က့န့ၣ် ထဲပကစၢ်သးဘိယ့ၣ်ၡူးခရံာ်အသွံၣ် အဝဲနမ့ၢ်စူၢ်က့ၤနာ်က့ၤ ပီၢ်ယၢ်လီၤက့ၤနသး ဟဲက့ၤဒီး ခရံာ်ကသ့စီကွံာ်နၤလၢအသွံၣ်စီဆှံဒီးကတူၢ်လိာ်က့ၤနၤလၢအဘီအမုၢ်ပူၤဒီး နကဘၣ်အိၣ်မူက့ၤလၢ ယွၤအလၤကပီၤအဂီၢ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် မုၣ်ကီၤလံၤထိၣ်ဂဲၤအဃိ ဒၤဝံးဂံၢ်အပှၤသုးဖိအံၤန့ၣ်လီၤ. ဒ်သိးနကပာ်ထီၣ်ထီနသး လၢနသုးမုၢ်သံၣ်ဘိ နစုနကဝဲၤ နဂံၢ်နဘါ ဒီးလၢအပူၤကွံာ်အဆၢဒိၣ်အီၤန့ၣ် အဝဲအသုးမုၢ်သံၣ်ဘိဆၢန့ၣ်န့ၣ် ဖျဲးအယံၤလီၤ. ပှၤအနီၢ်ဒိၣ်ဆၢန့ၣ် မၤနၢၤကွံာ်ဝဲ လၢတၢ်န့ၣ်အဃိသတးဒီး အဝဲကဂုာ်အသုးမုၢ်သံၣ်ဘိဒီး အကထိၣ်ဝဲဒွးဝဲဒၣ် အခီပညီ အဂံၢ်ဘါအိၣ်ထဲလဲၣ် မၤနၢၤတၢ်သ့ထဲလဲၣ် ဒီးဒုၣ်ဒါမ့ၢ်အိၣ်ထဲလဲၣ်န့ၣ် ကဘၣ်မၤနၢၤ ကဘၣ်ပျၢ်လီၤအပှၤသုးဖိထဲလဲၣ် အဝဲဆၢန့ၣ် ကပာ်ဂံၢ်ပာ်ဘါလီၤက့ၤအသးဒီးအဝဲ မုၣ်ကီၤလံၤထိၣ်ဂဲၤထီၣ်ဒီးဂံၢ်ဝဲဒၣ်အသုးဖိဒီး အဝဲအံၤန့ၣ်န့ၣ် ဂံၢ်ဝဲဒၣ်အသုးဖိအံၤန့ၣ်လီၤ. အဆၢဖိ 1 ပတုၤလၢ 8 လီၤ. ဒီးမုၣ်ကီၤလံၤဆၢထၢၣ်ထီဒါအံၣ်စရ့လး ဒီးထိၣ်ဂဲၤစီၤဒၤဝံး လၢအကဂံၢ်ပှၤအံၣ်စရ့လးဖိလီၤ. အခီပညီန့ၣ်န့ၣ် မုၣ်ကီၤလံၤအဖိအလံၤဆၢန့ၣ် မၤပှၤအံၣ်စရ့လးဖိတနၢၤ, ပှၤကလုာ်ဂၤဆၢန့ၣ် အဝဲပှၤတဒိးတၢ်ကူတရံးဆၢန့ၣ် မၤပှၤအံၣ်စရ့လးဖိတနၢၤဒီး မုၣ်ကီၤလံၤအနီၢ်ကစၢ်ဒၣ်ဝဲ ဂဲၤဆၢထၢၣ်ဒီးထီဒါဝဲဒၣ် မုၣ်ကီၤလံၤဂဲၤဆၢထၢၣ်ဒီးထီဒါအံၣ်စရ့လး ထိၣ်ဂဲၤစီၤဒၤဝံး လၢအကဂံၢ်ပှၤအံၣ်စရ့လးဖိလီၤ. ဒီးစီၤဒၤဝံးစံးဘၣ်စီၤယိၤအၤ ဒီးပှၤဂီၢ်မုၢ်အခိၣ်တဖၣ်, လဲၤဂံၢ်အံၣ်စရ့လးလၢဒၣ်ပၢၢ်လၢ ဘ့ၣ်ၡဘၤ ဒီးဟဲစိာ်အတၢ်ဂံၢ်ဆူယအိၣ် ဒ်သိးယကသ့ၣ်ညါတက့ၢ်. ဒီးစီၤယိၤအၤစံးဝဲဒၣ်, ပှၤဂီၢ်မုၢ်မ့ၢ်အိၣ်ပှဲၤအံၤပှဲၤနံၤန့ၣ်ဒီး, မ်ယွၤမၤအါထီၣ်န့ၢ်အလီၢ်အဆး 100 တက့ၢ်. ကစၢ်စီၤပၤဧၢ, အဝဲသ့ၣ်ခဲလၢာ်န့ၣ် မ့ၢ်ယကစၢ်အခ့အပှၤတမ့ၢ်ဘၣ်. ယကစၢ်ဃုတၢ်တမံၤအံၤ မ့ၢ်ဘၣ်မနုၤလဲၣ်. အဝဲစီၤယိၤအၤအသုးခိၣ်ဒ်ဒီး အဝဲတဲဒၣ်လၢ Joab နီၤ, အဝဲဒၣ်တဲဒၣ်လၢတဘၣ်မၤတဂ့ၤ, ပှၤဆၢန့ၣ်အိၣ်ဒၣ်နခ့နပှၤခဲလၢာ်ခဲဆ့ ကစၢ်ယွၤမၤအါထီၣ်အဂံၢ်ဘါသ့လီၤ. အဃိန့ၣ် တမ့ၢ်ဘၣ်, ယကဃုတၢ်တမံၤအံၤ မ့ၢ်ဘၣ်မနုၤလဲၣ်. ကကဲထီၣ်တၢ်ဒုးဘၣ်အံၣ်စရ့လးလၢတၢ်ဒဲးဘးန့ၣ် မ့ၢ်ဘၣ်မနုၤလဲၣ်. အဃိသတးန့ၣ် စီၤယိၤဘးန့ၣ် နမၢယဂံၢ်န့ၣ် ယကဘၣ်ဂံၢ်ဘၣ်မနုၤလဲၣ်. ယတအဲၣ်ဒိးမၤဘၣ်. အခီပညီန့ၣ် ကစၢ်ယွၤအစိကမီၤအိၣ်ဒီးပှၤ, ကစၢ်ယွၤအဂံၢ်ဘါအိၣ်ဒီးပှၤ, တမ့ၢ်ပလဲၤတၢ်လၢပဂံၢ်ပဘါဒၣ်ပဝဲဘၣ်. ဒီးစီၤယိၤအၤအီၤန့ၣ်န့ၣ် သုးခိၣ်ဖးဒိၣ်အီၤန့ၣ် အဝဲ ဝဲဒၣ်တဲဆၢက့ၤ စီၤပၤလၢတၢ်သးတီအပူၤလီၤ. အဆၢဖိ 4 အံၤန့ၣ် ဘၣ်ဆၣ်ဒီးစီၤပၤအတၢ်ကတိၤဆူန့ၣ် စီၤယိၤဟၣ်အတၢ်ကတိၤ, ဒီးစီၤယိၤဟၣ်ဟးထီၣ်ဝဲဒီးလဲၤဝဲလၢအံၣ်စရ့လးခဲလၢာ်အကျါ, ဒီးဟဲက့ၤဝဲဆူယရူၤၡလ့ၣ်အပူၤလီၤ. အခီပညီ အဝဲလဲၤဒီးဂံၢ်ဝဲဒၣ်ဒီးဟဲက့ၤဝဲလီၤ. အဆၢဖိ 5, ဒီးစီၤယိၤဟၣ်ဟ့ၣ်လီၤစီၤပၤလၢပှၤဂီၢ်မုၢ်အတၢ်ဂံၢ်, ဒီးပှၤလၢအဘီၣ်ထီၣ်နးလၢအံၣ်စရ့လးအပူၤအအိၣ် တကကွဲၢ်တကလီၢ်, ဒီးပှၤယူဒၤအပှၤကညီလၢအဘီၣ်ထီၣ်နးအိၣ် 4700 လီၤ. အခီပညီန့ၣ်န့ၣ် ပှၤလၢအဘီၣ်ထီၣ်နးအံၣ်စရ့လးယူဒၤအပူၤန့ၣ် အဝဲဒၣ်အိၣ်လၢအကကွဲၢ်အကလီၢ်န့ၣ်လီၤ. အဆၢဖိ 6 န့ၣ် ဒီးစီၤလ့ၤဝံဒီးစီၤဘင်ၣ်ယၤမံၤ တဂံၢ်ဘၣ်ဝဲလၢအကျါဘၣ်. အဂ့ၢ်ဒ်အံၤ, စီၤပၤအကလုၢ်န့ၣ် မ့ၢ်တၢ်သးဘၣ်အၢ လၢစီၤယိၤအၣ်လီၤ. အဃိသတးန့ၣ် စီၤပၤဒ်ဒီး တဲဝဲဒ်န့ၣ် စီၤယိၤအၣ်န့ၣ် တအဲၣ်ဒိးဂံၢ်အဃိသတးန့ၣ်ဒီး ပှၤလ့ၤဝံဖိဒီးပှၤဘင်ၣ်ယၤမံၤဖိန့ၣ် အဝဲတဂံၢ်ဝဲဒၣ်. ဒီးတၢ်န့ၣ်တမ့ၢ်တဘၣ်ဘၣ် ယွၤအသးအဃိဒီးကျီကွံာ်အံၣ်စရ့လးလီၤ. ဒီးစီၤဒၤဝံး စံးလၢယွၤ ယမၤကမၣ်လံဖးဒိၣ်, ယွၤယမၤကမၣ်လံဖးဒိၣ် လၢယမၤတၢ်န့ၣ်တမံၤအဃိ, ဒီးခဲကနံၣ်အံၤ ပျၢ်လီၤနခ့နပှၤအတၢ်ဒဲးဘးတက့ၢ်. အဂ့ၢ်ဒ်အံၤ, ယမၤလံပှၤဂီၢ်ဖိအတၢ်ဒိၣ်ဒိၣ်ကလဲာ်ကလဲာ်လံ. အဝဲဒၣ်သ့ၣ်ညါလီၤက့ၤအသး မ့ၢ်လၢကစၢ်ယွၤစံၣ်ညီၣ်အီၤအဃိအံၤန့ၣ်လီၤ. ဒီးတၢ်မၤလိခံမံၤတမံၤအံၤန့ၣ်န့ၣ် သၢမံၤကျါတမံၤဘၣ်ဃု, မ့ၢ်လၢနမၤကမၣ်တၢ်အဃိ ကစၢ်ယွၤတဲ ယကစံၣ်ညီၣ်နၤလၢတၢ်သၢမံၤအကျါ, တၢ်သၢမံၤအကျါန့ၣ် နကဘၣ်ဃုထၢတမံၤမံၤလီၤ. သၢမံၤကျါတမံၤဘၣ်ဃု, မ်ယလီၤဘၣ်ယွၤအစု, အခီပညီန့ၣ် အဝဲတအဲၣ်ဒိးဝဲဒၣ်လၢတၢ်ယီၤဃ့တၢ်သၣ်ဝံၤလီၤဒိဘၣ်, အဝဲတအဲၣ်ဒိးလၢကဃ့ၢ်ဘၣ်လၢအဒုၣ်အဒါအမဲာ်ညါဘၣ်, အဝဲအဲၣ်ဒိးဝဲဒၣ်လၢမ်ယွၤအစု ကအိၣ်ဒၣ်လၢယလိၤတက့ၢ်. အခီပညီ ယွၤအတၢ်စံၣ်ညီၣ်ဒၣ်ဝဲလီၤ. အဃိသတးန့ၣ်ဒီး ယွၤမၢလီၤအကလုၢ်ဒီးကျီကွံာ်, အဃိသတး အဝဲဃုထၢဝဲဒၣ် မ်ယလီၤဘၣ်ယွၤအစုန့ၣ်လီၤ. အဆၢဖိ 9 ပတုၤ 13 လီၤ. ဒီးယွၤကတိၤတၢ်ဒီးစီၤကး စီၤဒၤဝံးအပှၤထံၣ်တၢ်တဂၤန့ၣ် စံးဝဲဒၣ်, လဲၤစံးဘၣ်စီၤဒၤဝံးဒ်အံၤ, စီၤဒၤဝံးဒီးစံး, အဝဲန့ၣ် ပှၤလၢ seer, ပှၤလၢအထံၣ်တၢ် စီၤဒၤဝံးပှၤထံၣ်တၢ် စံးဝဲဒၣ်, လဲၤစံးဘၣ်စီၤဒၤဝံး ဒီးစံး, ယွၤစံးဝဲဒ်အံၤ, ယပာ်တၢ်သၢမံၤလၢနမဲာ်ညါလီၤ. ဃုထၢတမံၤမံၤလၢအကျါတက့ၢ်. ဒ်သိးယကပာ်တၢ်န့ၣ်တမံၤလၢနဂီၢ်လီၤ. ဒီးစီၤကးဟဲဆူစီၤဒၤဝံးအအိၣ်ဒီးစံးဘၣ်အီၤ, ယွၤစံးဒ်အံၤ, တၢ်သၣ်ဝံၤလီၤဒိသၢနံၤ, မ့တမ့ၢ်ဃ့ၢ်လၢနဒုၣ်နဒါအမဲာ်ညါ 3 လါ, ဒီးနဒုၣ်နဒါအနးချုးန့ၢ်နၤ, မ့တမ့ၢ်ဘၣ်ယွၤအနးတဘ့ၣ်, တၢ်သံသတြိာ်အိၣ် 3 နံၤလၢကီၢ်ပူၤ, ဒီးယွၤအကလုၢ်မၤဟးဂီၤတၢ်လၢအံၣ်စရ့လးအကီၢ်ဃၢၤခဲလၢာ်, ဃုထၢတၢ်တမံၤမံၤတက့ၢ်. ဒီးခဲကနံၣ်အံၤ ကွၢ်, ယစံးဘၣ်ပှၤလၢအမၢလီၤယၤတဂၤဒ်အံၤ, ဒီးစီၤဒၤဝံးစံးဘၣ်ကး, စီၤကး, တၢ်မၤကိၢ်မၤဂီၤယၤဒိၣ်မးလီၤ. မ်ယလီၤဘၣ်လၢယွၤအစုပူၤတက့ၢ်. အဂ့ၢ်ဒ်အံၤ, အသးအိၣ်ပှၤဒိၣ်မးလီၤ. ဒီးမ်ယသုတလီၤဘၣ်လၢပှၤကညီအစုပူၤတဂ့ၤ. တၢ်သၢမံၤအကျါတမံၤအံၤန့ၣ်န့ၣ် အခီပညီန့ၣ်န့ၣ် တၢ်သၣ်ဝံၤလီၤဒိ 3 နံၤ, တၢ်ဃ့ၢ်ဘၣ်လၢဒုၣ်ဒါအမဲာ်ညါ 3 လါ, မ့တမ့ၢ်အဃိသတးန့ၣ်န့ၣ်ဒီး ယွၤအနးတဘ့ၣ်, တၢ်သၢမံၤအကျါန့ၣ်န့ၣ် အဝဲတဲဒၣ်လၢ သးတအဲၣ်ဒိးဃ့ၢ်လၢဒုၣ်ဒါအမဲာ်ညါ, သးတအဲၣ်ဒိးတၢ်သၣ်ဝံၤလီၤဒိဘၣ်, မ်ကမ့ၢ်ဒၣ်ဝဲ ယွၤအနးဒၣ်ဝဲ, အဂ့ၢ်ဒ်အံၤ, ကစၢ်ယွၤန့ၣ် အသးအိၣ်ပှၤဒိၣ်နီၢ်မးအံၤန့ၣ်လီၤ. အဝဲန့ၣ် မ့ၢ်တၢ်မၤလိခံမံၤတမံၤလီၤ. ဃုထၢတၢ်တမံၤမံၤလၢနတၢ်အိၣ်မူ, နတၢ်အိၣ်မူအဂီၢ်တက့ၢ်. အဝဲန့ၣ်တၢ်လီၤဘၣ်လၢကစၢ်ယွၤအစုပူၤလီၤ. ဒ်ကစၢ်ယွၤတိာ်ပာ်တၢ်အသိး, ကျဲၤတၢ်အသိးန့ၣ်န့ၣ် ပကတူၢ်လိာ်ပဝဲဒၣ်အံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ကလုၢ်စံၣ်ညီၣ်နွံလးသံ, အခီပညီန့ၣ်န့ၣ် ယွၤအနးအကလုၢ်န့ၣ် ဟဲဒီးစံၣ်ညီၣ်တၢ်ဒီးပှၤသံ 70000 လီၤ. လုၢ်ထီၣ်ယွၤဃုဖိးက့ၤလံ, ဒီးလၢခံအံၤန့ၣ် စီၤဒၤဝံးအံၤန့ၣ် အဝဲဒၣ်ဘၣ်လဲၤပှ့ၤဝဲဒၣ် စီၤအရနၤ အဟီၣ်ခိၣ် လၢအဝဲဒၣ်အခီပညီန့ၣ်န့ၣ် ယီၢ်ဘုအလီၢ်န့ၣ်နီၤ ဒီးလၢခံအဝဲဘှီထီၣ်ဝဲဒၣ်တၢ်လုၢ်ဟံၣ် ဒီးလုၢ်ထီၣ်ပာ်ထီၣ်တၢ်လၢကစၢ်ယွၤ ဒီးကစၢ်ယွၤ ကစၢ်ယွၤအကလုၢ်လၢအမၤသံတၢ်ဝဲန့ၣ် ဆိကတီၢ်ကွံာ်အတၢ်မၤအံၤန့ၣ်လီၤ. ဝဲန့ၣ်မ့ၢ်ဝဲဒၣ်ဖဲအဆၢဖိ 14 ပလၢ 30 လီၤ. ဒီးယွၤမၤလိာ်တၢ်သံသရိာ်လၢအံၣ်စရ့လးအဖီခိၣ်, ဒီးပှၤ 70000 လီၤဃံၤလၢအကျါလီၤ. ဒီးယွၤမၢလီၤကလုၢ်တဂၤဆူယရူၤၡလ့ၣ် ဒ်သိးကမၤဟးဂီၤအီၤလီၤ. ဒီးမၤဟးဂီၤတၢ်အဖၢမုၢ်ဒီးယွၤကွၢ်လီၤဒီးပာ်ယာ်လီၤက့ၤအသးလၢတၢ်အၢန့ၣ်ဒီးစံးဘၣ်အကလုၢ်လၢအမၤဟးဂီၤတၢ်တဂၤန့ၣ်အါလံ. ယၤလီၤက့ၤနစုတက့ၢ်. ဒီးယွၤအကလုၢ်န့ၣ် ဆၢထၢၣ်လၢယဘူၣ်ဒီးစီၤအၤစရၤနၤအတြဲၤပူၤလီၤ. အခီပညီန့ၣ် အဝဲဒၣ်အိၣ်ဝဲဒၣ်လၢ စီၤအၤစရၤနၤအခီပညီန့ၣ် အကူၣ်ဘုလီၢ်ပူၤ အယီၢ်က့ၤဘုအလီၢ်ပူၤလီၤ. ဒီးစီၤဒၤဝံးကျ့ထီၣ်မဲာ်ဒီးထံၣ်ယွၤအကလုၢ်ဆၢထၢၣ်လၢဟီၣ်ခိၣ် ဒီးမူခိၣ်အဘၢၣ်စၢၤ ဒီးအနးတဘ့ၣ်ဘီၣ်ထီၣ်အသးလၢအစုပူၤ အိၣ်ယုာ်ထီၣ်အသးလၢအံၣ်စရ့လးအဖီခိၣ်, ဒီးစီၤဒၤဝံးဒီးပှၤသူၣ်က့သးပှၢ်သိးဝဲလၢထၢၣ်တၢ်ကံးညာ်တဖၣ်န့ၣ် ထိၣ်လီၤပှီၢ်အသးလီၤ. ဒီးစီၤဒၤဝံးစံးဘၣ်ယွၤ, ယမၤလိာ်ယဲလၢပှၤဂီၢ်မုၢ် ကဘၣ်တၢ်ဂံၢ်အီၤတမ့ၢ်ဘၣ်. ယဲဒၣ်အံၤ ယမၤကမၣ်လံတၢ်, ဒီးမၤလံတၢ်အၢဒိၣ်မးလံ. မ့မ့ၢ်သိဖိတဖၣ်မ့ၢ်အမၤမနုၤတမံၤလဲၣ်. မ်နစုအိၣ်လၢယခိၣ်လိၤ, ဒီးလၢယပၢ်ပှၤဟံၣ်ဖိအခိၣ်လိၤန့ၣ်တက့ၢ်, ယွၤယကစၢ်ဧၢ, ဒီးတမ့ၢ်ဘၣ်လၢနပှၤမုၢ်လိၤလၢကဘၣ်တၢ်သံသတြိာ်ဘၣ်. ဒီးယွၤအကလုၢ်မၤလိာ်စီၤကးလၢအကစံးဘၣ်စီၤဒၤဝံး လၢစီၤဒၤဝံးဘၣ်လဲၤဒီးမၤထီၣ်တၢ်လုၢ်အလီၢ်လၢယွၤအဂီၢ် လၢပှၤယဘူၣ်ဖိစီၤအရနၤအတြဲၤပူၤလီၤ. ဒီးစီၤဒၤဝံးလဲၤထီၣ်လၢကးအကလုၢ်လၢအကတိၤဝဲလၢယွၤအမံၤန့ၣ်လီၤ. ဒီးစီၤအရနၤဃၣ်အသးဒီးထံၣ်ဘၣ်ကလုၢ်န့ၣ် ဒီးပာ်ခူသူၣ်အသးအိၣ်ဒီးအဖိခွါလွံၢ်ဂၤလီၤ. ဒီးမ့ၢ်လၢစီၤအရနၤယီၢ်ဘုစူၣ်လီၤ. ဒီးစီၤဒၤဝံး ဟဲဝဲဆူစီၤအရနၤအအိၣ်, ဒီးစီၤအရနၤကွၢ်ဝဲဒီးထံၣ်စီၤဒၤဝံး, ဒီးစီၤအရနၤလဲၤထီၣ်လၢကြဲၢ်ပူၤ, ဒီးတီၤလီၤကဒွံကျိာ်ဒီးပိာ်လီၤအမဲာ်လၢဟီၣ်ခိၣ်လၢစီၤဒၤဝံးအမဲာ်ညါလီၤ. ဒီးစီၤဒၤဝံးစံးဘၣ်စီၤအရနၤ, ဟ့ၣ်ယၤလၢကြဲၢ်အလီၢ်အံၤ, ဒ်သိးယကမၤထီၣ်တၢ်လုၢ်အလီၢ်လၢယွၤအဂီၢ်တက့ၢ်. နဘၣ်ဟ့ၣ်ယၤလၢအပှ့ၤအလၢပှဲၤ ဒ်သိးတၢ်ကတြီတၢ်သံသတြိာ် လၢပှၤဂီၢ်မုၢ်အဂီၢ်လီၤ. အခီပညီန့ၣ် နတၢ်လီၢ်ဝဲန့ၣ် ကၢကီၢ်ထဲလဲၣ် တဲစ့ၢ်ကီးယၤအလၢအပှဲၤ, ဒီးယကမၤက့ၤတၢ်ဝဲအလၢအပှဲၤ ဒ်သိးတၢ်သံသတြိာ်န့ၣ် ကဘၣ်တၢ်တြီလီၤ. အဆၢဖိ 23, ဒီးစီၤအရနၤစံးဘၣ်စီၤဒၤဝံး, မ်ယကစၢ်စီၤပၤဟံးန့ၢ်တၢ်, ဒီးမၤတၢ်အဂ့ၤလၢအမဲာ်တက့ၢ်. ကွၢ်ကွၢ်, ယဟ့ၣ်လီၤဂီၤဖံးလၢတၢ်လုၢ်မ့ၣ်အူအဂီၢ်, ဒီးနီၣ်တီၢ်ဘု, ဒီးဂီၤဖံးအဃၢအဃိာ်တဖၣ် လၢသ့ၣ်မုၢ်အဂီၢ်, ဒီးဘုစူၣ်လၢတၢ်မၤဘူၣ်ကိၢ်အဂီၢ်လီၤ. တၢ်ခဲလၢာ်န့ၣ်ယဟ့ၣ်လီၤ. ဒီးစီၤပၤစံးဘၣ်စီၤအရနၤ, တမ့ၢ်ဘၣ်, ယကပှ့ၤတၢ်လၢနၤလၢတၢ်အပှ့ၤအလၢပှဲၤလီၤ. ယတဟံးန့ၢ်ဘၣ်နတၢ်လၢယွၤအဂီၢ်ဘၣ်, ဒီးယတလုၢ်တၢ်လုၢ်မ့ၣ်အူလၢတၢ်လၢယန့ၢ်ကလီဘၣ်. ဒီးစီၤဒၤဝံးဟ့ၣ်စီၤအရနၤလၢတၢ်အလီၢ်အဂီၢ်, လၢထူၣ်ၡက့လး 600 လၢအလီၢ်တယၢၢ်ဝဲလီၤ. ဒီးစီၤဒၤဝံးမၤထီၣ်တၢ်လုၢ်လီၢ်ဖဲန့ၣ် လၢယွၤအဂီၢ်ဒီးတၢ်လုၢ်မ့ၣ်အူ ဒီးတၢ်လုၢ်မၤဃူမၤဖိးလီၤ. ဒီးကိးထီၣ်ယွၤ, ဒီးယွၤစံးဆၢလၢမ့ၣ်အူပူၤလၢမူခိၣ် ဖဲတၢ်လုၢ်လီၢ်မ့ၣ်အူအဖီခိၣ်လီၤ. ဒီးယွၤမၤလိာ်အကလုၢ်, ဒီးအဝဲဒၣ်ဖျိးနုာ်က့ၤအနးလၢတြိာ်အပူၤန့ၣ်လီၤ. အကတီၢ်ဖဲန့ၣ်တုၤစီၤဒၤဝံးထံၣ်လၢယွၤစံးဆၢအီၤ လၢပှၤယဘူၣ်ဖိစီၤအရနၤအတြဲၤပူၤဒီးတၢ်လုၢ်ဖဲန့ၣ်လီၤ. ဒီးလုၢ်တၢ်ဖဲန့ၣ်လီၤ. အဂ့ၢ်ဒ်အံၤ, ယွၤအဒဲလၢစီၤမိၤၡ့တ့ဝဲလၢပှၢ်မုၢ်ကနၢန့ၣ်, ဒီးတၢ်လုၢ်လီၢ်မ့ၣ်အူန့ၣ်အိၣ်ဝဲအဆၢကတီၢ်ဖဲန့ၣ် လၢတၢ်အလီၢ်ထီၣ်ထီလၢကံးဘိၣ်အပူၤလီၤ. ဘၣ်ဆၣ်ဒီးစီၤဒၤဝံးလဲၤလၢအမဲာ်ညါ ဒ်သိးအကသံကွၢ်တၢ်လၢယွၤတသ့ဘၣ်. အဂ့ၢ်ဒ်အံၤ, ပျံၤတၢ်လၢယွၤအကလုၢ်အနးတဘ့ၣ်အဃိလီၤ. အဃိသတးန့ၣ်န့ၣ်ဒီး စီၤဒၤဝံးန့ၣ် ကလဲၤဝဲလၢစီၤမိၤၡ့တ့တံာ်ဃာ်တၢ်လုၢ်အလီၢ်န့ၣ် တသ့ဘၣ်. အဃိသတးန့ၣ်ဒီး အဝဲဘၣ်ဘှီထီၣ်ဝဲဒၣ်တၢ်လုၢ်လီၢ်အသီတခါ ဒ်ကစၢ်ယွၤမၤလိာ်အီၤ ဒ်သိးဒီးအတၢ်ဒဲးဘးကဘၣ်တၢ်ပျၢ်ကွံာ်အီၤအဂီၢ်အံၤန့ၣ်လီၤ. အဃိသတးဒီးပဘၣ်အိၣ်ဒီးတၢ်လုၢ်လီၢ် လ လၢကစၢ်ယွၤအဂီၢ်တဘိယူၢ်ဃီ ဒ်သိးဒီးပတၢ်ဒဲးဘးကဘၣ်တၢ်ပျၢ်ကွံာ်အီၤ, ဒီးပတၢ်သးတၢ်ကမၣ်သ့ၣ်တဖၣ်အံၤန့ၣ်န့ၣ် ကဘၣ်တၢ်ဒီၣ်တဲာ်ကွံာ်အီၤ, တၢ်စံၣ်ညီၣ်သ့ၣ်တဖၣ်ကဘၣ်တၢ်ဒီၣ်တဲာ်ကွံာ်အီၤ, ပကဘၣ်လုၢ်ထီၣ် ပတၢ်အိၣ်မူတဘိယူၢ်ဃီဆူကစၢ်ယွၤအအိၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ ပၢ်စီဆှံဧၢ, တၢ်ဘျုးဒိၣ်မးလီၤ. တၢ်မၤနၢၤအလီၢ်ခံ ပိာ်ထီၣ်ဝဲဒီးတၢ်ပာ်ထီၣ်ထီသး, ဒီးတၢ်ဂံၢ်ထီၣ်က့ၤပှၤဂီၢ်မုၢ်သ့ၣ်တဖၣ် သုးမုၢ်သံၣ်ဘိသ့ၣ်တဖၣ်, ဒီးကစၢ်ဧၢ, တၢ်အံၤန့ၣ်မ့ၢ်ဒၣ်တၢ်မၤကမၣ်ဘၣ်ကစၢ်ယွၤလီၤ. ပဂံၢ်ပဘါဒၣ်ဝဲတအိၣ်ဘၣ်, ပစိကမီၤဒၣ်ဝဲတအိၣ်ဘၣ်, ပတၢ်ကူၣ်သ့ ပတၢ်သးဆး ပတၢ်နုာ်ပၢၢ်နၢ်ဘှါ တအိၣ်ဒၣ်ဝဲဘၣ်. မ့ၢ်ခဲလၢာ်န့ၣ်မ့ၢ်ဒၣ်ကစၢ်ယွၤအတၢ်လီၤ. ပလုၢ်ထီၣ်ပာ်စီဆှံက့ၤအီၤလၢကစၢ်ယွၤအဂီၢ်, ဒ်သိးပတၢ်အၢတၢ်သီ ပတၢ်ဒဲးတူၢ်တၢ်ဒဲးဘးခဲလၢာ်ခဲဆ့ ကဘၣ်တၢ်ပျၢ်ဖျဲးကွံာ်အီၤဒီး ပကအိၣ်မူဘၣ် လၢယွၤအတၢ်စီတၢ်ဆှံ ယွၤအတၢ်လၢတၢ်ပှဲၤ ယွၤအစိကမီၤ ယွၤအဂံၢ်ဘါပူၤကသ့ဒၣ်ဝဲ ပှၤကလုာ်ပှၤကညီ ပသုးခိၣ်သုးနၢ် သုးမုၢ်သံၣ်ဘိ သုးရ့ၣ်သုးရဲၣ် သုးဒ့သုးတြၢ်သုးဆၣ်သ့ၣ်တဖၣ် သူၣ်ဒူသးဒူ ထံဖိကီၢ်ဖိလၢတၢ်တီတၢ်လိၤအပူၤသ့ၣ်တဖၣ် ကစၢ်ကွၢ်လီၤပှၤ ဆိၣ်ဂ့ၤက့ၤပှၤ ဆှၢပှၤ ဟ့ၣ်စိဟ့ၣ်ကမီၤ ဟ့ၣ်ဘျုးဟ့ၣ်ဖှိၣ်ပှၤ ပဃ့တၢ်နာ်နၤခဲလၢာ် နဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤစိ